နၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ်တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC ကညီအတၢ်ကစီၣ်တခါ, အဝဲကွဲးဝဲဒၣ်ဘၣ်ထွဲဘၣ်ဃးလိာ်သးဒီးတၢ်အီၣ်တၢ်အီအဂ့ၢ်အကျိၤလၢဒဲကဝီၤပူၤ နီၢ်ကီၢ်န့ၣ်ဒုး ပနၢ်ဟူဒုး ပနၢ်ဟူတၢ်ကစီၣ်န့ၣ် အသီၣ်ထီၣ်သဲထီၣ်တတဲာ်တတီၤညါလံ ဘၣ်ဃးဒီးတၢ်အီၣ်တၢ်အီသ့ၣ်တဖၣ်န့ၣ် ဆံးလီၤစှၤလီၤ, တၢ်ဆီၣ်ထွဲသ့ၣ်တဖၣ်န့ၣ်ဒီးဆံးလီၤစှၤလီၤ. အဃိသတးဒီးန့ၣ်ဒီး တဟါညါအံၤဒီး လၢ KIC သနာ်က့ကွဲးလီၤဝဲဒၣ်ဘၣ်ထွဲဒီးတၢ်ဂ့ၢ်တၢ်ကျိၤတခါအံၤတနီၤစ့ၢ်ကီး, အဃိန့ၣ်ဒီး ယဆိကမိၣ်သးလၢပဘိးဘၣ်သ့ၣ်ညါ, ပဒုးသ့ၣ်ညါလိာ်ပသးနီၤ. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်ခိၣ်တီကကးအံၤ တဲဝဲဒၣ်ဒဲကဝီၤပူၤ တၢ်ထုးလီၤစှၤ တၢ်မၤစၢၤအဖီခိၣ် ပှၤလွံၢ်ကရူၢ်အကျါ ပတီၢ်မုၢ်ဟံၣ်ဖိဃီဖိကရူၢ် သဂၢၢ်ဘၣ်တၢ်ဃံးတၢ်စ့ၤ. အဝဲန့ၣ်မ့ၢ်တၢ်ကစီၣ်အခိၣ်တီနီၤ ပှၤလွံၢ်ကရူၢ်အကျါ ပတီၢ်မုၢ်တကရူၢ်န့ၣ် ဘၣ်ထံးနးကတၢၢ်လီၤ. တၢ်လၢပတီၢ်မုၢ်တကရူၢ်န့ၣ်ဒီး အကိးဝဲဒၣ်လၢ standard တၢ်တဖုန့ၣ်ဒုးတဲဝဲဒၣ် ဘၣ်တိဖးန့ၢ်လီၤ တဲဝဲဒၣ်ကကန့ၣ်. တၢ်ကစီၣ်န့ၣ် KIC ကွဲးလီၤဝဲဒၣ်ဖဲ လါအ့ဖြ့ၣ် 2 သီ 2025 နံၣ် ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါခိၣ်တီဖီလာ် တဲဝဲဒၣ် ကီၢ်ပယီၤ ကီၢ်ကၠီၣ်တဲၣ်ကီၢ်ဆၢ ကညီဘၣ်ကီဘၣ်ခဲဒဲကဝီၤအပူၤ ပသ့ၣ်ညါဘၣ်လၢ တၢ်အီၣ်တၢ်အီ တၢ်ဆီတလဲအိၣ်ထီၣ်ဝဲ လၢပှၤဒဲကဝီၤဖိသ့ၣ်တဖၣ်အဂီၢ် တၢ်အီၣ်လီၤစှၤကွံာ်ဝဲခဲအံၤန့ၣ် ကဲထီၣ်ဝဲတၢ်ဃံးတၢ်စ့ၤ လၢဒဲကဝီၤအပူၤ ပှၤ standard ပတီၢ် ဟံၣ်ဖိဃီဖိသ့ၣ်တဖၣ်အဂီၢ်အဂ့ၢ်န့ၣ် သ့ၣ်ညါဘၣ်လၢဒဲကဝီၤ ပှၤဘၣ်မူဘၣ်ဒါအအိၣ်န့ၣ်လီၤ. ဒ်သိးယတဲန့ၣ်လီၤ အသုဝဲနီၤဖးလီၤဝဲဒၣ် လွံၢ်ကရူၢ်န့ၣ် ကကးအံၤနီၤ တိခိၣ်တကရူၢ်န့ၣ်ဒုး ဒ်သိးဒီး တၢ်ကစီၣ်ပာ်ဖျါဝဲဒၣ်အသိးလီၤ ကိးဝဲဒၣ် standard တၢ်တကရူၢ်န့ၣ်ဒုး ကိးဝဲဒၣ်လၢပှၤမုၢ်ဆ့ၣ်မုၢ်ဂီၤနီၤ ပှၤပတီၢ်မုၢ်အပတီၢ် အိၣ်တ့ၢ်ဒံးဝဲဒၣ်ဆူမဲာ်ညါသၢကရူၢ်န့ၣ် ကိးဝဲဒၣ်လၢ V နီၤ V န့ၣ် အိၣ်ဒီးတၢ်ကတိၤလၢပှဲၤဒံး ယမ့ၢ်ဖးဒီးယသးအုးတဘၣ်ဘၣ်အဃိဒီး ယမၤညီတၢ်ကတိၤလၢအဖုၣ်လီၤ. နီၤ မ့မ့ၢ်လၢ V အပတီၢ်န့ၣ်ဒီး မ့ၢ်ပှၤသ့ၣ်တဖၣ်လၢအလိၣ်ဘၣ်တၢ်မၤစၢၤလီၤ ပှၤသ့ၣ်တဖၣ်အံၤ အခီပညီနထုးလီၤစှၤတၢ်တန့ၢ်ဘၣ် တၢ်တဒူၣ်အံၤ နီၤ ဝံၤဘျီန့ၣ်ဒီး ဆူမဲာ်ညါတဖုန့ၣ် ကိးဝဲဒၣ်လၢ MV, MV န့ၣ် တဲဝဲတၢ်တဖုအံၤန့ၣ် မ့ၢ်ဝဲဒၣ်ပှၤလၢ အလိၣ်တၢ်မၤစၢၤလီၤဆီဒိၣ်နီၤ အခီပညီပှၤသ့ၣ်တဖၣ်ဒုး လိၣ်ဘၣ်တၢ်မၤစၢၤဒိၣ်မးနီၤ မ့ၢ်တဒိးန့ၢ်ဘၣ်လၢကျါဒုးနးတချုးလီၤ တၢ်တဒူၣ်အံၤ နီၤ ဖဲန့ၣ် MV အိၣ်တဖုဒံးကိးဝဲဒၣ် SR နီၤ မ့မ့ၢ်လၢတၢ်တဖုန့ၣ်ဒီး အဆင်ပြေတစဲးဖိနၤ နီၤ မ့ၢ်ဝဲဒၣ်ပှၤအိၣ်လၢဒဲကဝီၤပူၤသ့ၣ်တဖၣ်လၢ အမၤစၢၤလီၤအနီၢ်ကစၢ်သးသ့ တဲဝဲဒၣ် နီၢ်ကစၢ်မၤစၢၤလီၤအသးသ့ အခီပညီမ့ၢ်ပှၤလၢ အဘၣ်ဂီၢ်နီၢ်ပှၤဂၤတစဲးဖိန့ၣ်လီၤ. ဘၣ်ဆၣ်နာ်က့ဒီးတၢ်ကစီၣ်န့ၣ်ဒီး ပာ်ဖျါဝဲဒၣ်လၢ standard တဖု, တၢ်တဖုအံၤန့ၣ် လၢပှၤလွံၢ်ဖုအကျါတဲဝဲဒၣ် အသုဝဲဘၣ်ဒိနးန့ၢ်ပှၤဂၤတစဲးန့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်တဲဝဲဘၣ်ထွဲဒီးတၢ်အီၣ်တၢ်အီ တၢ်ဆီတလဲအိၣ်ထီၣ်ဝဲဒ်အံၤအဖီခိၣ် ပှၤဒဲကဝီၤဖိသ့ၣ်တဖၣ်သ့ၣ်ညါနၢ်ပၢၢ်ဝဲဒၣ် တၢ်အိၣ်သးဝဲအံၤ ဘၣ်ဆၣ် တၢ်ကီတၢ်ခဲတၢ်ဃံးတၢ်စ့ၤအိၣ်ထီၣ်ဝဲအဃိ ကဝီၤဒ့ပှၤဘၣ်မူဘၣ်ဒါသ့ၣ်တဖၣ် ဟဲပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤအိၣ်ဝဲအဂ့ၢ် မဲၢ်လးဒဲကဝီၤနဲၣ်ရွဲၣ် သရၣ်စီၤဆါဒ့စံးဝဲဒၣ်န့ၣ်လီၤ. ပကလဲၤကနၣ်ပၠးကွၢ် လၢမဲၢ်လးဒဲကဝီၤနဲၣ်ရွဲၣ် အဝဲတဲဝဲဒၣ်ကကးအံၤ ပှၤ standard ဖိ လၢတၢ်မၤစှၤလီၤတၢ်အီၣ်အဖီခိၣ်အံၤ အခဲအံၤ ပတနၢ်ဟူတၢ်သီၣ်တၢ်သဲနီတမံၤဒံးဘၣ်. ဘၣ်ဆၣ် လၢကဝီၤဒ့အပူၤန့ၣ် ကမျၢၢ်တၢ်သီၣ်တၢ်သဲဒုးအိၣ်ဒီဒူၣ်လီၤ. ဘၣ်ဆၣ်သနာ်က့ ဒဲကဝီၤပူၤ ပှၤ standard ဖိဒုး တၢ်ကီတၢ်ခဲအိၣ်ဒီဒူၣ်လီၤ. တနံၤညါအံၤ ကဝီၤဒ့ပာ်ဖျါထီၣ်ဝဲန့ၣ် တၢ်ကီတၢ်ခဲဒုးအိၣ်အါဒီဒူၣ်မ့ၢ်နီၤ. မ့မ့ၢ်လၢစရီပတီၢ်ခီန့ၣ် ပတမၤနီၣ်မၤဃါဘၣ်ဒံးဘၣ်. အဂ့ၢ် စံးဘၣ် KIC ကညီတၢ်ကစီၣ်န့ၣ်လီၤ. တၢ်ကီတၢ်ခဲဒုးအိၣ်ဒီဒူၣ်လီၤ တဲဝဲဒၣ်. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒ်န့ၣ်အသိး ဒဲကဝီၤအပူၤ စးထီၣ်လၢလါအ့ဖြ့ၣ်တုၤလၢလါယူၤလံ, အ့ဖြ့ၣ်တုၤလၢ July န့ၣ် အတီၢ်ပူၤ တဲဝဲတၢ်အီၣ်တၢ်အီ တၢ်ဆီတလဲအိၣ်ထီၣ်ဝဲအံၤန့ၣ် ပှၤဒဲကဝီၤဖိလၢအမ့ၢ်ပှၤ standard ဖိ ပှၤပတီၢ်မုၢ်ဟံၣ်ဖိသ့ၣ်တဖၣ်အဂီၢ် တၢ်အီၣ်အမျးကယၤလီၤစှၤကွံာ်ဝဲအါအဃိ လၢတၢ်အိၣ်သးအံၤအဖီခိၣ် အိၣ်ဒၣ်ဘၣ်တဲနၢ်ပၢၢ်က့ၤ ဒဲကဝီၤဖိသ့ၣ်တဖၣ်အဂ့ၢ်န့ၣ် ကညီဘၣ်ကီဘၣ်ခဲအူပံၤဧါ, ဒဲကဝီၤစီၤနံၤဒိၣ်စံးဝဲဒ်အံၤန့ၣ်လီၤ. ဒီးပှၤမၤလီၤစှၤကဒီးအတၢ်အီၣ်ဒီးတဲဝဲဒၣ်ဒီးတၢ်အံၤမ့ၢ်န့ၢ်ဝဲ တလါဆံအါလဲၣ်တၢ်အံၤ တလါဆံအါလဲၣ်ဒီးဟ့ၣ်တၢ်ဒိမ့ၢ်စှၤလံ ပှၤမၤလီၤစှၤဒီးဘျီဒုးတၢ်ကွၢ်ကးလံနီၤ. ကဲ ပလဲၤကနၣ်ဖဲပှၤလၢစီၤနံၤဒိၣ်လၢအူပံၤအတကပၤ, အဝဲတဲဝဲကကအံၤ လၢကဝီၤဒ့အပှၤဘၣ်မူဘၣ်ဒါ တဆီပာ်ဖျါထီၣ်ဝဲစ့ၢ်ကီး လၢပှၤ standard ဖိ ဒီးပှၤပတီၢ်အဂၤသ့ၣ်တဖၣ် အါစှၤလိာ်သးအါမးန့ၣ် ဟဲပာ်ဖျါထီၣ် ဒ်န့ၣ်အိၣ်ဝဲလီၤ. အနီၢ်နီၢ်န့ၣ် လၢပှၤ standard ဖိအဂီၢ်မး တအိၣ်ဘၣ်မ့ၢ်နီၤ, အဃိန့ၣ် တၢ်အံၤမၤတသ့နီတမံၤဘၣ်, ဒီးအိၣ်ဒၣ်ဘၣ်တဲနၢ်ပၢၢ်ဝဲဒၣ်န့ၣ်မ့ၢ်နီၤ အဂ့ၢ်စံးဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကီတၢ်ခဲ စးထီၣ်ကဲထီၣ်ဝဲဒၣ်အသး တဘျီတစဲး တဘျီတစဲးလၢပှၤဒဲကဝီၤဖိသ့ၣ်တဖၣ်အဂီၢ်, ဝံၤဘျီန့ၣ်ဒီးကွဲးကဒီးဝဲဒၣ်အပူၤကွံာ်, အပူၤကွံာ်န့ၣ် ပှၤ standard ပတီၢ်မုၢ်ဟံၣ်ဖိဃီဖိသးနံၣ် 6 လါ တုၤလၢ 4 နံၣ်န့ၣ် ဒိးန့ၢ်ဘၣ်ဝဲတလါ ခံပီၢ်သၢဘး 6 လါဒီးတုၤလၢ 4 နံၣ် န့ၢ်ဘၣ်ဝဲဒၣ်ခံပီၢ်သၢဘးလၢစ့ယိၤနီၤ, ဒီး 5 နံၣ်ဆူအဖီခိၣ်န့ၣ် တလါဒိးန့ၢ်ဘၣ်ဝဲ 332 ဘး, ဒီးခဲအံၤ 6 လါတုၤ 4 နံၣ်န့ၣ် တလါအတီၢ်ပူၤ ဒိးန့ၢ်ဘၣ်က့ၤ 40 ဘျဲၣ်အၢဟၢ တၢ် တၢ်တလါလၢညါန့ၣ် ခံပီၢ်သၢဘး, ဒီးခါခါအံၤဘျီန့ၢ်ဘၣ်က့ၤ 40 ဘျီဒုး ဒီတလါကလၢၤမၤဒ်လဲၣ်တၢ်အံၤနီၤ. ဝံၤဘျီန့ၣ် တဲဝဲဒၣ်ဒီး 5 နံၣ်ဆူအဖီခိၣ်န့ၣ် ဒိးန့ၢ်ဘၣ်က့ၤ 70 ဘျဲၣ်အဂ့ၢ်သ့ၣ်ညါဘၣ်အသိး, ဒိးသန့ၤထီၣ်အသးလၢဒဲကဝီၤတဖျၢၣ်ဒီးတဖျၢၣ်တၢ်အိၣ်သးအဖီခိၣ် တၢ်ထုးလီၤစှၤ တၢ်မၤစၢၤအမျးကယၤစ့ၢ်ကီး လီၤဆီလိာ်သးအဂ့ၢ်သ့ၣ်ညါဘၣ်စ့ၢ်ကီးန့ၣ်လီၤ. တဲဝဲဒၣ်ဒုး ကကအံၤန့ၣ်ဒုး ကဲထီၣ်အသးလၢဒဲကဝီၤတဖျၢၣ်ဘၣ်တဖျၢၣ် အခီပညီဒီး ဘၣ်တဖျၢၣ်ဒီး ကအိၣ်တ့ၢ်က့ၤ 40 ဘျဲၣ်နီၤ ပှၤ 6 လါတုၤလၢ 4 နံၣ်, မ့မ့ၢ်လၢပှၤ 5 နံၣ်န့ၣ်ဒီး ဆူအဖီခိၣ်န့ၣ်ဒီး လၢညါန့ၢ်ဝဲဒၣ် 332 ဘး န့ၢ်က့ၤဝဲဒၣ် 70 လီၤ. အဃိန့ၣ်ဒီး တဲဝဲဒၣ်ဒဲကဝီၤတဖျၢၣ်ဘၣ်တဖျၢၣ်န့ၣ်ဒုး တဒ်သိးလီၤဘၣ်, တဒ်သိးလိာ်သးဘၣ်မး, ဘၣ်ဖျၢၣ်ဖျၢၣ်ဒီးကန့ၢ်ဒ်လီၤလီၤဧါ တဲတဘၣ်ဘၣ်, မ့ၢ်န့ၢ်စှၤလီၤဒီးကစှၤလီၤဒိၣ်ခိၣ်ဒိၣ်ဆံးဧါ ကကန့ၣ်မး. ဝံၤဘျီန့ၣ် ကွဲးဝဲဒၣ်လၢန့ၣ်အမဲာ်ညါ ဒဲကဝီၤအပူၤ ခီဖျိလၢတၢ်အီၣ်စှၤလီၤကွံာ်ဝဲ ဒီးတၢ်ဃံးတၢ်စ့ၤအိၣ်ထီၣ်ဝဲ အကပၤကပၤ လၢပှၤဒဲကဝီၤဖိသ့ၣ်တဖၣ်အဂီၢ်, အဃိ ဒ်သိးတၢ်ကဘှါရှဲန့ၢ်ဝဲတၢ်ဂ့ၢ်ကီသ့ၣ်တဖၣ်အံၤအဂီၢ်, ဒဲကဝီၤပှၤဘၣ်မူဘၣ်ဒါ TBC NGO ခိၣ်နၢ်သ့ၣ်တဖၣ်အိၣ်ဖှိၣ်တဲသကိးတၢ်ဒီးကၠီၣ်တဲၣ် ပှၤဘၣ်မူဘၣ်ဒါသ့ၣ်တဖၣ်, ဒ်သိးပှၤဒဲကဝီၤဖိသ့ၣ်တဖၣ်ကဖံးကမၤဘၣ်တၢ် လၢအ ဖိးမံလိာ်သးဒီးကၠီၣ်တဲၣ်သဲစးတၢ်ဘျၢအဂီၢ်န့ၣ် TBC ခိၣ်နၢ် ဒီးဒဲကဝီၤပှၤဘၣ်မူဘၣ်ဒါစံးဝဲန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဃုကျဲဟးထီၣ်တဘိစ့ၢ်ကီး, ဒီးယဆိကမိၣ်သးတၢ်ခွဲးတၢ်ယာ်မ့ၢ်န့ၢ်ဒ်န့ၣ်န့ၣ် ခီပညီ အဝဲအံၤကမ့ၢ်ဝဲဒၣ်ကျဲဟးထီၣ်အဂ့ၤကတၢၢ်တဘိမး, လၢပှၤဒဲကဝီၤဖိသ့ၣ်တဖၣ်ဒီးကဟးဃုဖံးဃုမၤဘၣ်, ဒီးမၤဒ်လဲၣ်အံၤ နဟးလီၤတၢ်ကျဲနလိၣ်တဲဝဲပှၤ ကဝီၤတ့ၢ်ဃာ်နၤလၢပျံၤထးဆူၣ်ဝးဝး နဟးထီၣ်ဒီးပှၤအီၣ်လီၤနၤ, နဟဲက့ၤနုာ်ဒီးပှၤအီၣ်လီၤနၤ, တၢ်တခါအံၤတၢ်ကွၢ်စးရၣ် အဃိတၢ်ဒီးန့ၣ်ဒီး ညီဘၣ်ပျၢ်လံ ယဆိကမိၣ်သးလၢပှၤကပျဲ ဟးထီၣ်ဟးတူၢ်လဲၤတူၢ်ငါလၢတၢ်ချၢ, မ့ၢ်န့ၢ်ဘၣ်ဖုသၢပျၢၤဒုဒီး မ့ၢ်တၢ်လၢအဂ့ၤလီၤ, မ့ၢ်တၢ်လၢအဂ့ၤလီၤ, ဒီးကကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်လၢဒူၣ်ဖိထၢဖိသ့ၣ်တဖၣ်အဂီၢ်စ့ၢ်ကီး, မ့တမ့ၢ်ယါန့ၣ်ဘၣ်ဒုးတၢ် ဖိဒံဖိသၣ်သ့ၣ်တဖၣ်အီၣ်ဘၣ်က့ၤတလါ 30 40 ဘျီ, ပှၤတဂၤဧၢ ဝဲဒၣ်ပဖိလၢတၢ်မ့ၢ်တဲလိာ်တခွ့လီၤ 7-Eleven ဘျီလၢာ်ဘျုးဘီ, အဝဲန့ၣ်တဘျီလီၤနီၤ, အအံၤခါဒီတလါဘၣ်န့ၣ် 40 န့ၣ် နလိၣ်တဲဝဲလၢပှၤတဂၤ တၢ်အံၤတၢ်တယၢအီၣ်ဘၣ်. ဝံၤဘျီန့ၣ်ဒီးလၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ကအံၤ တဲဝဲဒၣ်ဘၣ်ထွဲဒီးတၢ်ကထုးလီၤစှၤဝဲဒၣ် တၢ်အီၣ်အံၤန့ၣ် စးထီၣ်တလါအံၤ လါအ့ဖြ့ၣ် တုၤလၢလါယူၤလံအတီၢ်ပူၤ, ဒီးဒဲကဝီၤပူၤ ပှၤဒဲကဝီၤဖိ တၢ်နီၤလီၤတၢ်အီၣ် တၢ်နီၤဖးလီၤဝဲလွံၢ်ပတီၢ်သ့ၣ်တဖၣ်အဂီၢ် တၢ်အီၣ်တၢ်အီတၢ်ဆီၣ်ထွဲမၤစၢၤ လီၤစှၤကွံာ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢ KIC အဝဲ ကွဲးလီၤပာ်ဖျါဒုးသ့ၣ်ညါပဝဲဒၣ်သ့ၣ်တဖၣ်န့ၣ်လီၤ. အဃိသတးဒီးပှၤလၢအဖးလံာ် တမုာ်ဘၣ်သ့ၣ်တဖၣ်ဒီး ယဖးန့ၢ်သုလံ. သုမ့ၢ်ကနၣ်ဒီးသုမ့ၢ်ပာ်သူၣ်ပာ်သးန့ၣ်ဒီး ယဆိကမိၣ်ဒၣ်သုကသ့ၣ်ညါလီၤ. ဒီးယဆိကမိၣ်ဒၣ်န့ၣ်ဒုး တလိၣ်ကနၣ်လီၤဆိပှဲၤ ပှၤအိၣ်လၢဒဲကဝီၤပူၤသ့ၣ်တဖၣ်ဒီးသုကသ့ၣ်ညါလီၤ. လၢတၢ်အိၣ်သးလၢဒဲကဝီၤပူၤမၤသးကလဲၤကလဲၤ ဘၣ်တဘၣ်သုသ့ၣ်ညါဂ့ၤန့ၢ်ဒံးတၢ်ကစီၣ်သ့ၣ်တဖၣ်ကွဲးလီၤဝဲဒၣ်ဒံး အဃိသတးဒီးန့ၣ်ဒီး မ့ၢ်တၢ်လၢအလီၤသးကညီၤလီၤ ပတဲညီလိၤလိၤ, နမ့ၢ်တဘၣ်စံၣ် နမ့ၢ်တဘၣ်ဃ့, တမ့ၢ်တဘၣ်စံၣ်ဘၣ်ဃ့ဒ်သိးဒီးအိၣ်လၢကီၢ်ပူၤဘၣ်, ဘၣ်ဆၣ်သနာ်က့ ခီဖျိလၢပှၤကဝီၤတံၢ်ဃာ်နၤကကန့ၣ်ဒီးတၢ်, နတၢ်သဘျ့တအိၣ်ဘၣ်လၢနကလဲၤက့ၤဖံးမၤအဂီၢ်, ဘၣ်တဘၣ်တၢ်န့ၣ် ကနၣ်န့ၢ်ဒံးနစံၣ်ပယီၤလၢကီၢ်ပူၤဒံး ယကနၣ်ဃီတၢ်အိၣ်သးတခါအံၤ တၢ်ကွၢ်ကးဒိၣ်ကတၢၢ်, အိၣ်လၢကီၢ်ပူၤတနးနး ဟဲအိၣ်လၢဒဲကဝီၤပူၤတနးနးလီၤ တၢ်တခါအံၤ. အဃိသတးဒီးန့ၣ်ဒုး ယဆိကမိၣ်သး တၢ်ဝဲအံၤကမ့ၢ်ဝဲဒၣ် တၢ်မၤကွၢ်တခါ ပတဲတသ့လၢၤဘၣ် ခါဆူညါန့ၣ် မ့ၢ်ကနၣ်န့ၢ်ဒံးအလီၢ်ဃီဒီး ပတဲတသ့လၢၤဘၣ်. အဃိန့ၣ်ဒီး အဝဲအံၤမ့ၢ်ကဒီးဝဲဒၣ်ပပှၤကလုာ် အတၢ်ဘူၣ်တၢ်တီၢ်တခါ လၢပဘၣ်ထံၣ်ဘၣ်သဂၢၢ်ဘၣ်တၢ်ဒ်အံၤန့ၣ်လီၤ. အဃိန့ၣ်ဒီး မၤတဘၣ်လၢၤဘၣ် ပဟ့ၣ်ဂံၢ်ဟ့ၣ်ဘါလီၤက့ၤပသးလီၤ. ပကဘၣ်ပာ်ဆူၣ်ပသးလီၤ လၢတၢ်ဃ့ၢ်တၢ်စ့ၤဆၢကတီၢ်ခါကကအံၤ. အဝဲအံၤမ့ၢ်ဝဲဒၣ် KIC တၢ်ကစီၣ်လၢယဟဲ ဒီးဖးဒုးနၢ်ဟူတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ကၠိပာ်စၢၤထဲအံၤလီၤ. တၢ်ဘျုး.